အိၣ်ဆူၣ်အိၣ်ချ့ ယပှၤကလုာ်ကညီဖိ, မ်တၢ်ဃူတၢ်ဖိး တၢ်အဲၣ်တၢ်ကွံ တၢ်သူၣ်က့သးကညီၤ, ဒီးတၢ်ဒိသူၣ်ဒိသးလိာ်သး ကဘၣ်လီၤပပှၤကလုာ်ကညီဖိန့ၣ်တက့ၢ်န့ၣ်, မ့ၢ်တံၤသုးက့ယဲၢ် အတၢ်ဆၢဂ့ၤ, ဒီးဆၢမုၢ်လၢ်, ဒီးဆၢထံၣ်ဘၣ် ဆၢနၢ်ဟူဘၣ် လၢပပှၤကလုာ် အတၢ်အိၣ်မူ အတၢ်အိၣ်မူအိၣ်ဂဲၤအပူၤ, အတၢ်အိၣ်တၢ်ဆိးအပူၤ, ဒီးတၢ်ဖံးအီၣ်မၤအီၣ်လီၤ တၢ်လဲၤတၢ်က့ၤအလီၢ်န့ၣ်မ့ၢ် တံၤသုးက့ယဲၢ် တၢ်သးအိၣ်ဆၢဂ့ၤ ဆၢမုၢ်လၢ် ဆၢဂ့ၤဆၢဝါယပှၤကလုာ်လီၤ. မ်ပပှၤကလုာ်ကနၢၤဒုၣ်နၢၤဒါ, ဒီးပပှၤကလုာ်အိၣ်ကဲအိၣ်ခီ, ဒီးပပှၤကလုာ်ကပူၤဖျဲးဒီး တၢ်ခိၣ်ကၠိကနၣ်အံၤ တၢ်မဲာ်ပျံၤသွဲ တၢ်လၢပပှၤကလုာ်တူၢ်တန့ၢ်ခီၣ်တသ့, ပပှၤကလုာ်ထံၣ်လၢအမဲာ်ထံၣ်တသ့ဘၣ် ဒီးပလၢၢ်တဘၣ်သ့ၣ်တဖၣ်, ဒီးတၢ်အၢတၢ်သီသ့ၣ်တဖၣ် ကပူၤဖျဲးလၢ်ဘၣ်ပပှၤကလုာ် ပပှၤကလုာ်ကညီဖိခိၣ်နၢ်ဘိၣ်တိၢ်ပလၢအဆံးကတၢၢ် ထံဖိကီၢ်ဖိအဆံးကတၢၢ်တဂၤကသ့အဂီၢ်န့ၣ်, မ့ၢ်တံၤသုးက့ယဲၢ်တၢ်ဆၢမုၢ်လၢ်ဒီးဆၢဂ့ၤဆၢဝါပပှၤကလုာ်လီၤ. ဒီးတနံၤညါန့ၣ် တံၤသုးက့ယဲၢ် အဲၣ်ဒိးတဲကဲသုတၢ်ဆံးတက့ၢ်, ပဒီပုၢ်ဒီဝဲၢ်အါဂၤဃ့ထီၣ်ဝဲဒၣ်, မ့ၢ်ယကွဲးက့ၤလၢလံာ်လၢ မ့ၢ်ယကွဲးက့ၤလၢလံာ်လၢလဲၢ်ဘၣ်ဃးလုၢ်ဖိထါဖိသ့ၣ်တဖၣ်, ဒီးတနံၤညါအံၤ တံၤအဲၣ်ဒိးသုးက့ယဲၢ်ကတဲပၠးသု တၢ်ကတိၤဖိသ့ၣ်တဖၣ်အံၤ မ့ၢ်ဒၣ်တၢ်ကတိၤလၢအိၣ်ပာ်တ့ၢ်လၢမိၢ်ပၢ်ဖံဖုကၠိလံ, ဒီး ဒ်ပဖုသုးရိၣ်မဲခိၣ်ကျၢၢ် ဖုဘီကၠီၣ်တဲဝဲအသိးလီၤ. ပအီၣ်လူၢ်မုၢ် ပဘၣ်ဃဲၤလူၢ်မုၢ်, ပအီၣ်ဒံပကဘၣ်ဃဲၤဒံမုၢ်, ဂုၤဃိတသ့န့ၣ်လၢာ်ဝဲဒၣ်သွၣ်, ပိာ်ဃဲးတသ့န့ၣ်လၢာ်ထး, ဒီးဘျးဆါတသ့န့ၣ်လၢာ်ဝးလီၤ. အဃိသတးန့ၣ်ဒီး တနံၤညါအံၤတၢ်လၢယအဲၣ်ဒိးတဲန့ၣ် ဃိထံက့ၤပမိၢ်ပၢ်ဖံဖုအတၢ်စံၣ်စိၤတဲစိၤလုၢ်ဖိထါဖိ, ပမိၢ်ပၢ်ဖံဖုလၢပျၢၤတမ့ၢ်ပှၤသ့လံာ်သ့လဲၢ်ဘၣ်, ဒီးဘၣ်တၢ်ဆီၣ်ဘံၣ်ဆီၣ်ဘၢ မၤအၢမၤသီတ့ၢ်အီၤ, ဒီးကကွဲးတ့ၢ်တၢ်စံၣ်စိၤတဲစိၤလၢအဖိမုၣ်ဖိခွါအဂီၢ်လၢဖိမုၣ်ဖိခွါကဖးက့ၤဝဲန့ၣ် ခီဖျိလၢ တၢ်တလၢတပှဲၤဒီးအီၤဘၣ်. ဒ်ပှၤသးပှၢ်တဲ မၤစုဒုၣ်အီၣ်စုဒုၣ်, မၤကလုၢ်အီၣ်ကစု, မၤမုၢ်ဆ့ၣ်အီၣ်မုၢ်ဂီၤ, မၤတနံၤအီၣ်တနံၤ, မၤလၢဂီၤယၢၤထီၣ်လၢဟါ, မၤလၢဟါယၢၤထီၣ်လၢဂီၤအသိးန့ၣ်ဒီး ကွၢ်က့ၤပမိၢ်ပၢ်ဖံဖုအတၢ်စံၣ်စိၤတဲစိၤဒီး ဃိထံက့ၤအီၤ, လူၤဃုက့ၤအီၤဒီး လၢပဘၣ်ဟးပဒ့ၣ်ဟးဆှဲးသ့အလီၢ်ကျါ ပဘၣ်ဟးပဒ့ၣ်ဟးဆှဲး လၢပကဘၣ်မၤထွဲအီၤသ့တဖၣ် ပကဘၣ်မၤထွဲအီၤ, ဒီးလၢပတဘၣ်မၤထွဲသ့ၣ်တဖၣ်ဒီး ပကဘၣ်ဒီသဒၢသးဒ်လဲၣ် ပကဘၣ်ဒီသဒၢသး. အဃိသတးန့ၣ် ပမိၢ်ပၢ်ဖံဖုလၢပျၢၤန့ၣ် ဒ်ပစံးတ့ၢ်အသိး တတဲစၢၤအဖိမုၣ်ဖိခွါလၢ တကွဲးတ့ၢ်ဝဲဃာ်တၢ်စံၣ်စိၤတဲစိၤလၢအဖိမုၣ်ဖိခွါအဂီၢ်ဘၣ်. စိၤဆၢကတီၢ်လၢပမိၢ်ပၢ်ဖံဖုစိၤန့ၣ်မ့ၢ်စိၤလၢအတအိၣ်ဒီးတၢ်လဲၤထီၣ်လဲၤထီတၢ်သ့လံာ်သ့လဲၢ်အစိၤဘၣ်. အိၣ်ဒၣ်လၢမၤကလုၢ်အီၣ်စုဒ်ပစံးတ့ၢ်အသိး, မ့ၢ်ကၢအသိး, မၤကလုၢ်အီၣ်စု မၤမုၢ်ဆ့ၣ်အီၣ်မုၢ်ဂီၤအဃိန့ၣ် လဲၤလၢခုးက့ၤလၢဟံၣ်အသိးန့ၣ် ကတိၤဒိတိၤကတဲာ်က့ၤအဖိမုၣ်ဖိခွါလၢလုၢ်ဖိထါဖိလီၤ. အဃိကွၢ်ထံက့ၤနီၤ. အဃိသတးဒီးထံကီၢ်လၢပအိၣ်န့ၣ် ပမ့ၢ်က့ၤကွၢ်ဒ်သိး အန့ၣ်ဂၤသုးက့ယဲၢ်ပူၤ မုၢ်တြီၤပူၤနီၤ. အဃိသတးပသးပှၢ်တဲ မုၢ်တြီၤပူၤ ဘီယူၤနၤယူၤ ဖီပာ်ပဲာ်ဒဲအိၣ်ချီသူနီၤ. ဒီးအဝဲန့ၣ်မ့ၢ်ဝဲဒၣ်ပှၤသးပှၢ်ဝံတဘိၣ်မူလၢပျၢၤ ကတိၤတ့ၢ်ဝဲဒၣ်လၢထါသ့ၣ်တဖၣ် ဒီး တခါခံခါတခါန့ၣ်တဲဒၣ်ဒ်လဲၣ်နီၤ, ပမ့ၢ်က့ၤကွၢ်န့ၣ်ဒီးတဲ သူၣ်အီၣ်ဆီဖျါခိၣ်အဒီ, ဘါအီၣ်ဆီဖျါခိၣ်အဒီ, သူၣ်အီၣ်ဆီအလီၢ်သီသီ, ဘါအီၣ်ဆီအလီၢ်သီသီ, မ့ၢ်ဘၣ်စုဒီးမံညီၤဖးကွီ, လံာ်ဒီးထိၣ်ဆိကယီဒီးနီၤ, ဖျါခိၣ်အပာ်စၢၤလုၢ်ဖျ့, နီၢ်ဝါဆဲးဖျိကဟဲက့ၤ. အဃိသတးန့ၣ် အိၣ်လၢလုၢ်လၢထါ အဝဲပအဲၣ်ဒိးတဲဝဲလၢ ကျဲမုၢ်ကျဲဘိလၢ တၢ်လီၢ်လၢပအိၣ်တပၤန့ၣ်နီၤ ကျဲမုၢ်ကျဲဘိဒ်ပစံးတ့ၢ်ကါ လံာ်မုၢ်မီၢ်တီၢ်ကါကျဲမ့ၢ်တုၤန့ၣ်ဒီး နီၢ်ဝါဆဲးဖျိကဟဲက့ၤလီၤ. နီၢ်ဝါန့ၣ်မတၤလဲၣ်. နီၢ်ဝါဆဲးဖျိကဟဲက့ၤနီၤ. အဃိသတးန့ၣ် ပနီၢ်ဝါဒီး ပကဆိကမိၣ်လၢ ပမိၢ်ပၢ်ဖံဖုကတဲဝဲလၢတၢ်တီတၢ်လိၤကဟဲက့ၤ တၢ်တီတၢ်လိၤမ့ၢ်ဟဲက့ၤဘျီန့ၣ် ဖျါခိၣ်အပာ်မ့ၢ်စၢၤလုၢ်ဖျ့ဘျီန့ၣ် နီၢ်ဝါဆဲးအဖျိဘျီန့ၣ် ကဟဲက့ၤလီၤနီၤ. အဃိသတးန့ၣ် မ့ၢ်က့ၤကွၢ်က့ၤတၢ်သမဲတၢ်မၤအသးလၢမုၢ်မဆါတနံၤန့ၣ် ကညီဖိကွၢ်ထံက့ၤအီၤ ပတၢ်ဂ့ၢ်လိာ်ဘှီလိာ် ပတၢ်ဒုးတၢ်ယၤ တၢ်တဲလိာ်ဃိလိာ်လၢဖျါခိၣ် လၢသုးက့ယဲၢ်ပူၤဒ်ပကိးလၢမုၢ်တြီၤကီၢ်ရ့ၣ်, မုၢ်တြီၤကီၢ်ရ့ၣ်အပူၤအံၤန့ၣ်ဒီး ဘၣ်တၢ်စံၣ်စိၤတဲစိၤအီၤဖးယံာ်လံ လၢမိၢ်ပၢ်ဖံဖုကၠိလံ, တၢ်မုာ်တၢ်ခုၣ်ဝဲတန့ၢ်ဘၣ်. ဒီးဃိာ်ဒီးအပူၤကဆိၣ် တဲဒၣ်ဃိာ်ဒီးအပူၤန့ၣ် ကျဲမုၢ်ကျဲဘိကစၢၢ်သးမ့ၢ်တုၤန့ၣ် မံလ့ဘၣ်ကဆိၣ် စီၤပၤလုၢ်ဂၤ က ကဘၣ်သဂၢၢ်လိာ်သး, ဒီးတၢ်ကထံၣ်စၢၣ်ထံလိာ်သး, တၢ်ကထံၣ်မိၢ်ဖိလိာ်သး, ဒီး သ့ၣ်လၣ်အိၣ်တဘ့ၣ်အဖီလာ်န့ၣ် ဘၣ်တၢ်ကချဲတနံၤသၢဘျီ. အဃိသတးန့ၣ်ဒီး ဝံတဘိၣ်မူတၢ်ကတိၤန့ၣ်အိၣ်အါမး, ယဲယတိၢ်န့ၢ်အီၤခဲလၢာ်ဘၣ်, ဒီးပှၤတဲဝဲဂၤကဲဂၤကဲန့ၣ် ယဒီယနၢ်ဃၣ်ဃ့, တဲမုၢ်တနံၤန့ၣ် တၢ်လၢမုၢ်တြီၢ်ပူၤန့ၣ် တၢ်ကမုာ်ဖိလၢ် တစိၢ်ဖိဒၣ်, အဃိသတးန့ၣ် တၢ်ကကိၢ်လီၤဘီရဲၣ်လၢ်, ပှၤမုၢ်မဲဖိဃဲသ့ၣ်တဖၣ်န့ၣ် ကဂုာ်လိာ် လိလီၤဘုကလိလီၤဟု တၢ်ကစူၤဖးဒိၣ်တထံၣ်န့ၣ် တဲပှၤမုၢ်မဲဖိဃဲန့ၣ်ထုးထီၣ်က့ၤ လိလီၤဘုန့ၣ် ထုးက့ၤဝဲတချုးလၢၤဘၣ်. အဃိ ပှၤသးပှၢ်မၤထါအိၣ်တယုၢ်တနီၤဝဲလၢ် တဲ တၢ်မုာ်ဖိလၢ်ဆၢလီၤဃဲ မ့ၢ်တၢ်မုာ်ဖိလၢ်ဆၢလီၤဃဲလၢကၠီၤခံဒ်လဲၣ်န့ၣ် ပှၤသးပှၢ်မၤပျးယၤတဘျီလၢယသးပနီၣ်ဝံၤ, အဃိသတးန့ၣ်ဒီး တၢ်မုာ်ဖိလၢ်ဖဲန့ၣ်တစိၢ်ဖိ, တၢ်မုာ်ဖိလၢ်ဖဲန့ၣ်တစိၢ်ဖိလီၤ. အဃိသတးန့ၣ်ဒီး ပမ့ၢ်က့ၤကွၢ်ခဲမ့ၢ်လီၤ, ပတၢ်မုာ်ဖိလၢ်တစိၢ်ဖိလီၤ. အဃိန့ၣ်ပဘၣ်ကွၢ်, ဒီးပသးပှၢ်မၤက့ၤဝဲလၢထါဒ်သိးအပူၤကွံာ်ယတဲပျးလၢပှၤကညီဖိတဆီတဆီန့ၣ် ကနၣ်အိၣ်ဒီးအလွံၢ်အဒိ အညွံအဒိလီၤတံၢ်လီၤဆဲးလီၤ. ဒီးယတဲဒၣ်ယၤကမၣ်ဘၣ်ဃိထံက့ၤအီၤ ဃုသ့ၣ်ညါက့ၤလၢပမိၢ်ပၢ်ဖံဖု ပှၤသူၣ်က့သးပှၢ် တဆီဘၣ်တဆီမ့ၢ်တံၤတဂၤတဲဒၣ်မ့ၢ် အတယုၢ်တဲဒၣ်မ့ၢ်တဲဒၣ်မ့ၢ်တၢ်တီယၤမ့ၢ် အအိးထီၣ်ကဲထီၣ် ပှၤသးပှၢ်သံပာ်ဃာ်ဝဲ အိၣ်တပှၢ်တၢၢ်က့ၤဧါန့ၣ် ဃုက့ၤအီၤ, ဒီးပမ့ၢ်က့ၤကွၢ်ဒ်သိး ဒ်အပူၤကွံာ်ယတဲတလီၢ်လီၢ်တလီၢ်လီၢ်လီၤ. အဃိသတးန့ၣ်ဒီး ပအိၣ်လၢထံလီၢ်ကီၢ်ပူၤန့ၣ် ပှၤသးပှၢ်မၤဝဲဒၣ်ထါလၢတဲဒၣ် ကီၢ်ဘူၣ်ခူၣ်ကျဲခူၣ်ခံဘိ, ကီၢ်လၤခူၣ်ကျဲခူၣ်ခံဘိ, မုၢ်ဆ့ၣ်ဆ့ၣ်ခ့ယုၢ်လ့ၣ်လိၤ, မုၢ်ဟါခ့ယုၢ်လ့ၣ်လိၤ, တၢ်တခိးကျဲနီတဘိ, အိၣ်လၢပူၤဃဲပာ်လီၤမိၢ်, အိၣ်လၢအဟၢနၢ်စီၤစိၤ. ပမ့ၢ်က့ၤကွၢ်လၢပထံလီၢ်ကီၢ်ပူၤ ပအိၣ်ဒ်လၢညါဖဲပအိၣ်သ့ဒ်ပတဘၣ်စံးဘၣ်ဃးဒီမုၢ်ဒီး ပမၤကျဲမၤပူၤဒ်သိးသုးမီၤစိရိၤဟဲမၤကျဲမၤပူၤန့ၣ် တၢ်ပိာ်အိၣ်မလဲၣ် ပိာ်ဒၣ်ဒုၣ်ဒါလီၤ. ပှၤကညီမ့ၢ်ခီထီၣ်ကီအကျဲကပူၤန့ၣ် ဘၣ်ခီဒ်သိးလံာ်ခီကျဲ ဃဲခီကျဲလီၤ. ဒီး ပှၤကညီန့ၣ်အိၣ်ဒီးလၢပာ်လီၤဆဲးလီၤဒီးကလီမဲာ်ပူၤဒီး ဘၣ်ကနၣ်ဝဲလၢဟၢဒ်သိးအပူၤကွံာ်ယတဲန့ၣ်, မ့ၢ်အဘၣ်ထီၣ်ဟီ မ့ၢ်သုးဒ့လီၤတဲာ်ဘၣ်ဟီ မၤဒုၣ်ဒါဟီ, ပဘၣ်လဲၤဆီကွၢ်က့ၤတဘျီဘျီန့ၣ် ဘၣ်မနုၤလဲၣ် ပတနၢၤအီၤဘၣ်. ဒီးလၢခံန့ၣ်ဒီး လၢထါအဖီၣ်တဖျၢၣ်တဲလဲၣ်, ကီၢ်ဘူၣ်ခူၣ်ကျဲခူၣ်ဒၣ်ဝဲ, ကီၢ်လၤခူၣ်ကျဲခူၣ်ဒၣ်ဝဲ, မ့ၢ်တပၢၤဒ်သုတလဲၤ, မ့ၢ်တဒဲဒ်သုတလဲၤ, ခီၣ်တုၤအလီၤပၢၤလီၤဒဲ, မ့ၢ်လဲၤဖီၣ်ဒီးဆၢလီၤဃဲ. ဒီးဖျါသးဒ်သိးလၢ ထံကီၢ်လၢတၢ်သဘံၣ်သဘုၣ်အိၣ်လၢ အန့ၣ်ဂၤ ထံလီၢ်ကီၢ်ပူၤန့ၣ် ပပာ်တ့ၢ်တၢ်စံၣ်စိၤတဲစိၤ ပပာ်တ့ၢ်တၢ်မ့ၣ်ကူၣ်ခံလၢအခုၣ် လၢအလီၤပံာ်ဝဲတသ့ကယီယီကယီယီ တၢ်73 နံၣ် 74 နံၣ်အတီၢ်ပူၤန့ၣ် မတၤပာ်တ့ၢ်လဲၣ်. ပမ့ၢ်က့ၤကွၢ်ဖုဘိၣ်ကၠိမၠးလၢညါတဲဝဲဒ်လဲၣ်, အဲကလံးပဒုးစၢၤတၢ်ဝံၤ အတဲလၢ သးကဟ့ၣ်က့ၤပှၤတၢ်သဘျ့, ဒီးတဟ့ၣ်က့ၤပှၤဘၣ်. တဟ့ၣ်က့ၤပှၤဘၣ်န့ၣ် ပှၤကညီတဖုအတၢ်အိၣ်မူန့ၣ် ပှၤလဲၤပၢတၢ်နံၣ်ပှဲၤန့ၣ် ပှၤလဲၤလီၤဂဲၤပှဲၤန့ၣ် ပှၤကညီတဖုန့ၣ်မ့ၢ်အတၢ်ဃူတၢ်ဖိးထဲလဲၣ် ပၢလိာ်သးနံၣ်တနံၣ် ပၢလိာ်သးသ့တသ့န့ၣ် ပှၤသ့ၣ်တဖၣ်န့ၣ် ပှၤအးလီၤက့ၤထံ ပှၤအးလီၤက့ၤကီၢ်န့ၣ်ဒီး မ့ၢ်ပှၤလၢကွၢ်တၢ်လၢမဲာ် ဒီးကနၣ်တၢ်လၢနၢ် ဒီးပှၤအးလီၤက့ၤတၢ်သ့ၣ်တဖၣ်န့ၣ် ပှၤဒုးထံဒုးကီၢ် ပှၤသ့ၣ်တဖၣ်န့ၣ် မ့ၢ်ပှၤလၢအအိၣ်ဒၣ်က့ၤကီအဃိသတးန့ၣ် ပဘၣ်ကွၢ်ထံ. အဃိသတးန့ၣ်ဒီး အဝဲန့ၣ်တၢ်တခါ မ့ၢ်က့ၤကွၢ်ဒီးခံခါတခါန့ၣ် မ့ၢ်က့ၤကွၢ်ခဲအံၤ ပှၤသးပှၢ်တဲမံမီၢ်ဝဲလီၤ. ပှၤသးပှၢ်တဲကဘၣ်ပူၤပီၤလ့အဂ့ၢ် ယအဲၣ်ဒိးတဲခံထံၣ်တထံၣ်လၢပူၤပီၤလ့အဂ့ၢ် အပူၤကွံာ်ယတဲတဘျီလံနီၤ. သုမ့ၢ်ကနၣ်ယတၢ်တဲသုကဆိလီၤ ယတဲနါစိၤလီၤလီၤ တၢ်သးန့ၣ်အိၣ်လၢလုၢ်လၢထါလီၤ. သးပှၢ်ကျိာ်ဝါလၢညါလၢအလီၤတလံၤလၢပူၤပီၤလ့ တဲတၢ်ပဘၣ်ဆးအပျံၤလၢမနုၤလဲၣ်. ပဘၣ်ဆးအပျံၤလၢထူပှၢ်ဆံးမုၢ်. ထူပှၢ်ဆံးန့ၣ် ဘၣ်တၢ်ဒိလီၤလၢမနုၤလဲၣ်. တၢ်ဒိအီၤလၢထံဖိကီၢ်ဖိလီၤ. ပမ့ၢ်တဲဒီးတၢ်ကဒိအီၤလၢပှၤမုၣ်မဲဖိဃဲပှၤနီၢ်ဖီၣ်ယၤ ပှၤလၢမၤကလုၢ်အီၣ်ကွံဒ်သိးပတဲမုၢ်ကျၢၤလီၤ. ဒီးပှၤအါဂၤတဲဝဲဒၣ်လၢထူပှၢ်ဆံးန့ၣ်တကျၢၤသံဘၣ်, ထူပှၢ်ဆံးန့ၣ်တကျၢၤတၢ်တနိတၢ်ဘၣ်, တကဲတၢ်ဂံၢ်တၢ်ဘါဘၣ်. ပကမၤလၢဆှီၣ်လၢဆှါ ပကမၤလၢနဲၣ်လုၢ်ကၠိ, ပအီၣ်တထံၣ်န့ၣ်လီၤတဲာ်လၢလီၤတလံၤလၢပူၤပီၤလ့လီၤ. အဃိသတးန့ၣ် ဒ်အပူၤကွံာ်ယတဲကီၢ်လၤဝါလဲၤပၢတၢ်, ကီၢ်လၤလဲၤဒုးတၢ်လၢကီၢ်ပယီၤပူၤအနံၣ်ပှဲၤန့ၣ်ဒီး ဘၣ်မနုၤတဟ့ၣ်လီၤ ပှၤကညီဒုးကဲသုအတၢ်သံဂီၢ်မုၢ်ဂီၢ်ပၤ ဘၣ်မနုၤတဟ့ၣ်လီၤတၢ်သဘျ့လၢပှၤကညီစုပူၤလဲၣ်. တဟ့ၣ်က့ၤပှၤကညီတၢ်သဘျ့လဲၣ်. ပှၤကညီတဖုအံၤန့ၣ် က့ၤကွၢ်လၢတၢ်အိၣ်သးမုၢ်မဆါတနံၤအံၤန့ၣ် လီၢ်ကီထံလီၢ်ကီကီၢ်ကစီဒီ လီၢ်ကီလၢထးခိၣ်, လီၢ်ကီကီၢ်တလီၢ်ကီလိာ်သးသမူ, တပာ်လုၢ်ပာ်ပှ့ၤလိာ်သး, သုးမုၢ်သံၣ်ဘိဒီးတမျိုး, ခိၣ်နၢ်ဒီးတမျိုး, ထံဖိကီၢ်ဖိဒီးတမျိုး, န့ၣ်တဖုတဲန့ၣ်ဖုနၢ်တမုာ်, န့ၣ်တဖုတဲန့ၣ်ဖုနၢ်တမုာ်, န့ၣ်တဖုတဲန့ၣ်ဖုနၢ်တဘၣ်, တ တအဲၣ်ဒိးကနၣ်လိာ်သး တအဲၣ်ဒိးပာ်လုၢ်ပာ်ပှ့ၤလိာ်သး နတပာ်လုၢ်ပာ်ပှ့ၤယၤ ယတပာ်လုၢ်ပာ်ပှ့ၤနၤ, နဆိၣ်ယၤ ယဆိၣ်နၤ နကနိယၤ ယကနိနၤ, တၢ်ဆီၣ်လီၤသးတအိၣ်, တဂၤဂၤ အဲၣ်ဒိးဟံးအနၢၤလဲလဲလီၤ. ဒီးတကတီၢ်ဃီပမ့ၢ်က့ၤကွၢ် ပပှၤကလုာ်အိၣ်လၢကထၢဖးကထၢဖီၣ်တၢ်စုကဝဲၤ, ပဖီၣ်တၢ်စုကဝဲၤဒီးအတၢ်ဃူတၢ်ဖိးတအိၣ်, ထံဖိကီၢ်ဖိဒီးတၢ်ထံၣ်တၢ်ဆိကမိၣ်တလီၤပလိာ်လိာ်သး, တဲတနီၤတဲ ဆိကမိၣ်ယပုၢ်ယဝဲၢ်ကျါတဲတၢ်မ့ၢ် အဘၣ်က့ၤတဘၣ်က့ၤ ကနၣ်ထံဒီး ကၠီၤထံက့ၤအီၤဒီး အလီၢ်မ့ၢ်အိၣ်လၢဘၣ်ဃူဘၣ်ဖိးဒီးဃူဖိး အလီၢ်မ့ၢ်အိၣ်လၢ ဘၣ် နီၤဖးဒီးနီၤဖးလၢအကျိၤဘၣ်ကျဲဘၣ်. တၢ်တခါအံၤတမ့ၢ်လၢတၢ်ဃူတၢ်ဖိးနီတပၤ နမ့ၢ်က့ၤကွၢ်ထံထံနက့ၤကွၢ်, မ့ၢ်အိၣ်ဒီးယကနၣ်ဒီးတၢ်ကစီၣ်မ့ၢ်ဂ့ၤ ယကွၢ်ဂ့ၤမ့ၢ် ယဆဲးကျၢလိာ်သးလၢ ထံလီၢ်ကီၢ်ပူၤ ပုၢ်ဖိဝဲၢ်ဖိ သုးမုၢ်သံၣ်ဘိ သုးမုၢ်သုးဒၢမ့ၢ်ယၤ ပတဲလဲၣ် သုးဖိသံၣ်ဖိမ့ၢ်ဂ့ၤ သုးဖိသံၣ်ဖိလၢတၢ်မဲာ်ညါသ့ၣ်တဖၣ် လၢလဲၤအီၣ်ခးသ့ၣ်တဖၣ် မၤလဲၤကူးဂၤသွံၣ်ဂၤကၠီ ပာ်တ့ၢ်ဝဲဖိ ပာ်တ့ၢ်မါ ပာ်တ့ၢ်မိၢ် ပာ်တ့ၢ်ပၢ် ပာ်တ့ၢ်ပုၢ်ပာ်တ့ၢ်ဝဲၢ်, နမ့ၢ်က့ၤကွၢ်ဂၤဒီးလၢတၢ်ဖီခိၣ်တဆီလဲၤသးတမျိုးဂၤဒီး အဃိသတးန့ၣ်ဒီး ထံဖိကီၢ်ဖိန့ၣ်အိၣ်တဘျုးကလုာ်, သုးမုၢ်သံၣ်ဘိတနီၤအိၣ်တဘျုးကလုာ်, ခိၣ်နၢ်တနီၤအိၣ်တဘျုးကလုာ်, နကထံကီၢ်တဘ့ၣ် နကမၤအီၤ, နကမၤန့ၢ်ထံမၤန့ၢ်ကီၢ် နတၢ်ဆိကမိၣ်အိၣ်တလီၤပလိာ် နတၢ်ထံၣ်တလီၤပလိာ် နတနာ်လိာ်သးဒီး နတဲယကနၣ်တမုာ် နတဲယကနၣ် ယတဲဒီးနကနၣ်တမုာ်ဒီး နတဲယကနၣ်မ့ၢ်တမုာ်ဘျီန့ၣ် တၢ်ကီတၢ်ခဲအိၣ်ဝဲလဲၣ်. အဃိသတးန့ၣ် ပညီန့ၣ် ကြၢးဒီးထံဒီးကီၢ်ဝဲလဲၣ် တကြၢးဒီးထံဒီးကီၢ်, မ့ၢ်န့ၢ်လီၤကီၢ်ထံကီၢ်န့ၣ် အကပၢလိာ်အသးတပှၢ်တၢၢ် ကမၤသံလိာ်သး ကမၤဆါလိာ်သး ကထံၣ်ဒိၣ်လိာ်သး ကပာ်ဖၢလိာ်သးန့ၣ် အန့ၣ်န့ၣ် အကျိၤဖျါန့ၢ်လံာ်မူကျဲတဘိ, နတဲတၢ်လဲၤမူခိၣ်နဒဲတလွဲဘၣ်. တၢ်လၢပှၤကညီတၢ်အိၣ်မူ နမ့ၢ်က့ၤကွၢ် လီၤသးအုး လီၤမဲာ်ဆှးတခါ. အဃိသတးန့ၣ်ဒီး ပမ့ၢ်က့ၤကွၢ်မ့ၢ်ကီး ပတဲပူၤပီၤလ့ဂ့ၤန့ၣ် ခီဖျိလၢပဆးဝဲဒၣ်အပျံၤန့ၣ် တဆါလၢ ဒ်ပှၤဟံၣ်တၢ်တဂၤတဲဝဲအသိးဘၣ်. ဒီးလၢခံဘျီန့ၣ် လီၤတလံၤလၢအဂ့ၢ်ပူၤပီၤလ့န့ၣ် ပှၤသးပှၢ်ပူၤပီၤဝဲဒၣ် တၢ်လၢတၢ်ပူၤပီၤန့ၣ် ပဘၣ်ဖးအခီ အိၣ်ဒီးအခီအယံၤ, ဒ်အပူၤကွံာ်ပှၤသးပှၢ်တဲ တခွါပူၤပီၤ ကပီၤထီၣ်သူအီၤယူၤလါ တခွါနပူၤပီၤကွၢ်မတၤ, တခွါနဖးကွၢ်မတၤ, ကပီၤထီၣ်သူအီၤယူၤလါ တခွါနဖးကွၢ်မတၤ တဲဒၣ် ကပီၤထီၣ်သူအီၤယူၤလါ တခွါပူၤပီၤဝဲကဲသရၣ်, တၢ်လၢဝဲကဲန့ၣ် ပထံၣ်လီၤပတဲနုာ်လၢဝဲကဲန့ၣ် ပတဲဒၣ်တၢ်ယူၤလါမး တခွါပူၤပီၤ ကပီၤထီၣ်သူအီၤယူၤလါ တခွါပူၤပီၤဝဲကဲသရၣ်တဲဒၣ်, အဝဲပူၤပီၤန့ၣ် တဲတခွါ ကပီၤထီၣ်သူအီၤယူၤလါ တခွါနဖးကွၢ်မတၤဒီး ကပီၤထီၣ်သူအီၤယူၤလါ တခွါပူၤပီၤဝဲကဲသရၣ်. အဃိသတးန့ၣ်ဒီး တၢ်လၢယအဲၣ်ဒိးတဲခဲအံၤန့ၣ် ကွၢ်ထံက့ၤ ပပှၤလူၤဃုက့ၤ ပမိၢ်ပၢ်ဖံဖုတၢ်စံၣ်စိၤတဲစိၤ, ပဟးဆှဲးသ့အလီၢ်ကျါ ပဘၣ်ဟးဆှဲး, ပဘၣ်မၤပှဲၤအလီၢ်ကျါ ပဘၣ်မၤပှဲၤအီၤ. အဃိသတးန့ၣ်ဒီး တၢ်ဆၢကတီၢ်ခဲအံၤပှၤကညီန့ၣ် သ့သိလီၤတကနၣ်က့ၤ မိၢ်ပၢ်ဖံဖုအတၢ်လုၢ်တၢ်လၢ်, ဒီးဃုသ့ၣ်ညါလုၢ်ဖိထါဖိဒီး တပာ်လုၢ်ပာ်ပှ့ၤလၢမိၢ်ပၢ်ဖံဖုတၢ်လုၢ်လၢ်သနူ ပာ်လၢအသ့ဒီးဘၣ် တၢ်သ့န့ၣ် တၢ်ပသးပတဲတၢ်ကံၣ်နသ့လၢအဒိ နသ့လီၤဆီနဘၣ်ကတိၤ, နသ့အကျိၤတဘၣ်ကျဲဘၣ် နလဲၤထီၣ်လဲၤထီတန့ၢ်ဘၣ်. အဆၢကတီၢ်ခဲအံၤန့ၣ် တၢ်လၢယအဲၣ်ဒိးတဲန့ၣ် ပမ့ၢ်က့ၤကွၢ်အံၤန့ၣ် ကျိၤဝါလီၤတလံၤပူၤပီၤလ့ဝဲ ကျိၤဝါညၣ်ဝါအီၣ်ကၠီၣ်က့ လၢခံကတၢၢ်ပှၤလၢအကမၤခုၣ်မၤမုာ်က့ၤတၢ်ဒ်သိးယတဲန့ၣ် သူအီၤဆီဖျါခိၣ်အဒီ, ဘါအီၤဆီဖျါခိၣ်အဒီ, သူအီၤဆီအလီၢ်သီသီ ဘါအီၤဆီအလီၢ်သီသီ မ့ၢ်ဘၣ်စုယမံညီဖးကွီ ထိၣ်ဒီးလံာ်ဆိကယီဒီး အဃိသတးနမ့ၢ်က့ၤကွၢ်လၢမုၢ်တြီၢ်ပူၤန့ၣ် သုးက့ယဲၢ်ပူၤ ဒုၣ်ဒါစခါအိၣ်တဖျၢၣ်ဖျၢၣ် ဖူအိၣ်ပူၤတဆူတဆူ တဆူတဆူန့ၣ် အီၣ်ဆီအသီသီ မၤထီၣ်အသီသီ မၤလီၤပှီၢ်တဖျၢၣ် ပဟဲဆ့ၣ်နီၤအသီတတီၤ ပမၤတတီၤ ဟဲဆ့ၣ်နီၤအသီတတီၤ ပမၤတတီၤ အပူၤကွံာ်လၢ အဃိသတးန့ၣ်ဒီး အကတၢၢ်ဒံးဘၣ် မ့ၢ်တဘၣ်စုဒီးမံညီဖးကွီ မ့ၢ်တဘၣ်စုဒီးထံဂၤကီၢ်ဂၤ လၢ ပှၤပာ်တ့ၢ်တၢ်မံၤကူၣ်ခံ ပှၤလၢအပာ်တ့ၢ်မံၤကူၣ်ခံခုၣ်နွံနွံဂၤ မ့ၢ်တလူပံာ်ဝဲန့ၣ် မ့ၢ်လီၤနၤနၤပှၤပှၤပလူတပံာ်နီတဘျီဘၣ်. ဘၣ်မနုၤပှၤလူတပံာ်လဲၣ် ပက့ၤဟ့ၣ်ဒိဟ့ၣ်တဲာ်လီၤဒ်သိး ပထံၣ်ဘၣ်ဒ်သိးတၢ်ဝဲပှၤလဲၤအိၣ်လၢပဲၤထၣ် လီၤတလံၤပပူၤပီၤလ့လံ တၢ်လၢအပူၤကွံာ်တဲ တၢ်လၢကျိာ်န့ၣ် တၢ်ကတိၤပဝဲပှၤကညီအနီၢ်တယၢ်လၢပှၤထီထီၣ်ကျိာ် ကျိာ်ဟီန့ၣ်ဒီး တၢ်ကတိၤခဲလၢာ်ပှၤတၢ်ကိးလၢကျိာ်လီၤ. ကီၤလၤဝါကျိာ် ပယီၤကျိာ် တရူးကျိာ် အန့ၣ်ယိၤကျိာ် တၢ်လၢတၢ်ကတိၤန့ၣ် ပှၤကိးလၢကျိာ် အဃိသတးန့ၣ်ဒီး ကျိာ်ကညီကျိာ် ကီၤလၤကျိာ် ပယီၤကျိာ် တရူးကျိာ် ကီၤလၤကျိာ် ပယီၤကျိာ် ကန့ၣ် ပသူဝဲဒၣ်ကန့ၣ်. အဃိသတးန့ၣ် ပပှၤကညီဖိအံၤကွၢ်ထံက့ၤတၢ် ကွၢ်ထံက့ၤတၢ် ဒီးနမ့ၢ်တကွၢ်ထံက့ၤတၢ်ဘၣ်န့ၣ်ဒီး ပဝဲခဲအံၤန့ၣ် ပတဲလိာ်သးန့ၣ် ပလုၢ်ပှ့ၤတအိၣ်နီတပၤနီတဂၤနီတလိၤဘၣ်. ထံဖိကီၢ်ဖိနာ်က့န့ၣ် လိၤလီၤ နမ့ၢ်က့ၤကွၢ်ခဲအံၤ ထံဖိကီၢ်ဖိခဲနာ်အံၤ တၢ်ဃူတၢ်ဖိးတအိၣ်ဘၣ်. သုးက့တဘ့ၣ်ဘၣ်တဘ့ၣ် ထံဖိကီၢ်ဖိမ့ၢ်တၢ်လီၢ်တတီၤတီၤ မ့ၢ်လၢကနၣ်ဝဲလၢတၢ်အိၣ်သးန့ၣ် တၢ်ဃူတၢ်ဖိးတအိၣ်ဘၣ်. ပဲာ်ဖးနီၤဖးလိာ်သး နဃုတနီၤ နဂၤကွၢ်ဂ့ၤ နဂၤကွၢ်တဂ့ၤ နဂၤကွၢ်ဘၣ် နဂၤကွၢ်တဘၣ်, နတမၤလၢပိာ်လၢယခံဘၣ်လၢအံၤ နထုးတပိာ်ယခံဘၣ်လၢအံၤ, နတဖုဖုန့ၣ်ဒီး ထံၣ်ဒိၣ်လိာ်သး တဖုဖုထံၣ်ဒိၣ်လိာ်သး တဖုဖု နာ်န့ၢ်လိာ်သး တနာ်န့ၢ်အထံဖိကီၢ်ဖိ တနာ်န့ၢ်အသုးမုၢ်သံၣ်ဘိ မ့ၢ်ဘျီဘျီနမ့ၢ်က့ၤကွၢ်န့ၣ်, သုးမုၢ်သံၣ်ဘိတဖုဖုနာ်က့ဒီး နာ်န့ၢ်လိာ်သး အတနာ်န့ၢ်အထံဖိကီၢ်ဖိ ထံဖိကီၢ်ဖိတနီၤဒီး တနာ်န့ၢ်အသုးမုၢ်သံၣ်ဘိကအိၣ်တနီၤဒံး အဃိသတးဒ်လဲၣ်ဂ့ၤဒ်လဲၣ်ဂ့ၤ တၢ်လၢယအဲၣ်ဒိးတဲခဲအံၤကွၢ်ထံတၢ် ဆၢကတီၢ်ဘၣ်လံ 2024ပူၤန့ၣ် ပကမၤန့ၢ် ပတၢ်ခွဲးတၢ်ယာ်အဂီၢ် ဘၣ်ကွၢ်ထံက့ၤတၢ်လီၤတံၢ်လီၤဆဲး အဃိသတးန့ၣ်ဒီး ထါကမဲာ်ခံဖျၢၣ်တဖျၢၣ်လၢထါစံးပာ်ခံဖျၢၣ်တဖျၢၣ်လၢအပူၤကွံာ်ယတဲလံ, ဒီးပှၤဃ့ထီၣ်က့ၤဝဲဒၣ်ယတဲသီထီၣ်က့ၤအီၤလီၤ. ဒီးယ YouTube လၢသ့ၣ်ညါသ့ၣ်တဖၣ်န့ၣ် ဟးဂီၤဝံၤ ဘျီယကတဲသီထီၣ်က့ၤသီတဘျီဒီး ဒ်သိးပှၤသးပှၢ်မၤဝဲဒၣ်လၢအပူၤကွံာ်တဲဒၣ် တခ့သူဟဲထီၣ်လၢပျီ, ကီၢ်ကျဲၣ်သူဟဲထီၣ်လၢပျီ, ဟဲတဒုတ့ၢ်အကျိၤဂီၤ, ဟဲခုဒုတ့ၢ်အကျိၤဂီၤ, တိဘၣ်ပုၢ်တီပုၢ်ဃာ်ကီ, တိဘၣ်ဝဲၢ်တီဝဲၢ်ဃာ်ကီ, မိၢ်ဖိအိၣ်ဒံးတကဝီၤ, ဆီနခံဆီဃူဆီဃီ, သဂၢၢ်အီၤလၢပျၢ်ဝၣ်ဘီ, ခ့ယုၢ်ဒုခ့ယုၢ်ကိၣ်လီၤ. အခဲအံၤန့ၣ်ဒီး နကွၢ်သုးမီၤစိရိၤ ထီၣ်တၢ်လီၢ်တတီၤအံၤ တီၤဂ့ၤထံဖိကီၢ်ဖိကဘၣ်ကအုဝ့ၤဝီၤလီၤ. လၢတၢ်ကီတၢ်ခဲမၤခးလီၤကျိဖးဒိၣ် ခးလီၤတၢ်လၢ တၢ်ကဘီသူခိၣ်ကဘီယူၤခိၣ်လၢတၢ်ကိးမံၤဒဲး အဃိန့ၣ် ပမ့ၢ်တဆီဃူဆီဃီပခံန့ၣ်ဒီး ခ့ယုၢ်ဒုအကကိးလီၤအဂီၢ်န့ၣ် တမ့ၢ်တၢ်ညီဘၣ်. ပမ့ၢ်ဆီဃူဆီဃီလိာ်ပသးမး ပအိၣ်တကဝီၤဂ့ၤတကဝီၤန့ၣ် ပဘၣ်ဆီဃူဆီဃီလိာ်ပသး ဒ်သိးပကမၤနၢၤကွံာ် တၢ်အၢတၢ်သီဒ်မ့ၢ်ခ့ယုၢ်ဒုန့ၣ် ဒ်မ့ၢ်သုးမီၤစိရိၤန့ၣ် အန့ၣ်ပဘၣ်ဆီဃူဆီဃီပခံ အန့ၣ်မၤဒီးခ့ယုၢ်ဒုမၤဒီးခ့ယုၢ်ကိးလီၤလီၤ. တဲဒၣ်ထိၣ်ခွ့သူဟဲစူၢ်လၢမူ ထိၣ်ကီၢ်သူဟဲစူၢ်လၢမူ, အဒံၣ်ဒိၣ်န့ၢ်လုၢ်သးပြူ, အဒံၣ်ထီန့ၢ်လုၢ်သးပြူ, ဒံၣ်ဘၣ်သ့ၣ်ဖိဆံးသ့ၣ်ဆံးနူာ်, ဒံၣ်ဘၣ်ဝၣ်ဖိဝၣ်ဆံးနူာ်, တချုးလၢဒံၣ်လီၤကီၢ်ပူၤ သဂၢၢ်လၢပျၢ်ဝၣ်သူနီၤ. တၢ်အံၤန့ၣ် ပမ့ၢ်က့ၤကွၢ် ပပှၤကလုာ်ဂဲၤတၢ်ပၢၢ်ဆၢန့ၣ် အနံၣ် 74နံၣ်ပှဲၤထီၣ်လံ. ခီဖျိလၢ ပဘၣ်ကွၢ်ဆၢၣ်မဲာ်ဒီးတၢ်ဒူတၢ်ဃိၤန့ၣ် ပကဘၣ်သ့ကတီၤသး, ပမ့ၢ်တကတီၤသးန့ၣ်ဒီး ပမ့ၢ်ဆီဃူဆီဃီလိာ်ပသးဒီး ပမ့ၢ်ထိၣ်ကွၢ်ဒီးယာ်ကွၢ်တၢ်လၢပျၢ်န့ၣ်ဒီး ထိၣ်ကွၢ်ယာ်ကွၢ် ထိၣ်ကွၢ်ပျၢ်ကွၢ်နီၤ ဘၣ်ဆၣ်ဝဲ သဂၢၢ်လၢပျၢ်ဝၣ်သူ ထိၣ်ခွ့သူဟဲစူၢ်လၢမူ ထိၣ်ကီၢ်သူဟဲစူၢ်လၢမူ အဒံၣ်ဒိၣ်န့ၢ်လုၢ်သးပြူ အဒံၣ်ထီန့ၢ်လုၢ်သးပြူ, ဒံၣ်ဘၣ်သ့ၣ်ဖိသ့ၣ်ဆံးနူာ် ဒံၣ်ဘၣ်ဝၣ်ဖိဝၣ်ဆံးနူာ် တချုးလၢဒံၣ်လီၤကီၢ်ပူၤ သဂၢၢ်လၢပျၢ်ဝၣ်သူ တချုးလၢအဒံၣ်လီၤဒံး တချုးလၢအမၤလၢထီၣ်ပှဲၤထီၣ်ဒံး ပှၤသးပှၢ်တၢ်စံၣ်စိၤတဲစိၤန့ၣ် ပဘၣ်ထိၣ်ကွၢ်တယာ်ကွၢ် ထိၣ်ကွၢ်ပျၢ်ကွၢ် တဲသကိးထိၣ်သကိးယာ်သကိး ပဘၣ်မၤဒ်လဲၣ်. ပကဘီယူၤတအိၣ်ဘၣ် ပကဘၣ် ဒ်ကဘီယူၤကလီၤတဲာ်အဂီၢ် ပဘၣ်မၤမနုၤလဲၣ်. ပဘၣ်ကတီၤဃာ်တၢ်မနုၤလဲၣ် ကဘီယူၤအဂီၢ်. ဒီးထဲကါ ထဲကါဟဲထီၣ်လၢ ထဲမုၢ်တဲကါဟဲလံာ်မူ ပကသဂၢၢ်လၢပျၢ်ဝၣ်သူ ပကသဂၢၢ်ပျၢ်ဂီၢ်ဒ်လဲၣ် ထဲကါကဟးဂီၤအဂီၢ် ပဘၣ်သူမနုၤလဲၣ် ဝဲပထဲကါတအိၣ် ပကဘၣ် တၢ်လၢပကမၤဟးဂီၤတၢ်န့ၣ်အိၣ် ဒ်ပစံးတ့ၢ်အသိး တၢ်လၢဂုၢ်န့ၣ် အသရၣ်ဒၣ်ဝဲအိၣ် တၢ်ဖိတၢ်လံၤတခါဒီးတခါန့ၣ် အိၣ်ဒီးကွၢ်ဒၣ်ဝဲ အကလဲၤဒၣ်ဝဲ အဃိသတးဒ်သိး အပူၤကွံာ်ပှၤသးပှၢ်တဲ ဘၢၣ်ခၣ်ပှံၤန့ၣ်လဲၤမ့ၢ်ယုၢ် ထိၣ်ယုၢ်နခးတဘီကၠု ဘၢၣ်ခၣ်ပှံၤန့ၣ်လဲၤမ့ၢ်လဲၤ ထိၣ်ယုၢ်နခးတဘီကဲ အဃိသတးန့ၣ်ဒီး တၢ်စံၣ်ကိၣ်ဖိနဆိကမိၣ်မ့ၢ်တချုးဘၣ် အဃိသတး နဆိကမိၣ်မ့ၢ်တချုးမ့ၢ်တဒါဘၣ် နမ့ၢ်တပာ်လုၢ်ပာ်ပှ့ၤတၢ်ဆံးကတၢၢ်န့ၣ် တၢ်လၢတၢ်ဆံးကတၢၢ်န့ၣ် ကကဲထီၣ်က့ၤတၢ်လၢအဒိၣ်ကတၢၢ် နဘၣ်ပာ်လုၢ်ပာ်ပှ့ၤအီၤ. အဃိသတးန့ၣ်ဒီး ပှၤသးပှၢ်တဲထံၣ်သ့ၣ်ဖိနဆှၣ်တဝး နထံၣ်သ့ၣ်ဒိၣ်နယၢၤထီၣ်ဘၣ်ကွၢ် တၢ်ဆံးကတၢၢ်နပာ်လုၢ်ပာ်ပှ့ၤအီၤမ့ၢ်တသ့ဘၣ်န့ၣ် နကပာ်လုၢ်ပာ်ပှ့ၤတၢ်အဒိၣ်ကသ့ဒ်လဲၣ်. ပကဲပှၤကညီပကြၢးကွၢ်ထံလီၤက့ၤပသးတဂၤဒီးတဂၤ ခဲအံၤန့ၣ် ပမ့ၢ်က့ၤကွၢ်တၢ်အိၣ်သးခဲအံၤန့ၣ် ပတလၢတပှဲၤနီတဂၤဘၣ်. ပထံဖိကီၢ် ပဝဲကဲထံဖိကီၢ်ဖိနာ်က့န့ၣ် ပအၢၣ်လီၤသးလၢ ပလၢပပှဲၤပအၢၣ်လီၤသးတဘူၣ်ဘၣ်. ပဝဲခိၣ်နၢ်န့ၣ် ပလၢပှဲၤတဘူၣ်ဘၣ်. မ့ၢ်လဲၣ် ပတၢ်ပၢၢ်ဆၢ 75နံၣ် 73နံၣ်တုၤလၢ 74နံၣ်လံန့ၣ် ဘၣ်မနုၤအဃိပလဲၤထီၣ်လဲၤထီတနံၤလဲၣ်. ပဘၣ်ကွၢ်က့ၤ လူၤဃုက့ၤပမိၢ်ပၢ်ဖံဖုအတၢ်စံၣ်စိၤတဲစိၤတၢ်မနုၤလဲၣ်. အမၤတ့ၢ်ဝဲလၢလုၢ်လၢထါဒ်လဲၣ် ဒီးကဘၣ်ကတီၤသးဒ်လဲၣ်. ဒီးတၢ်တခါလၢပဘၣ်ဟးဆှဲးအီၤန့ၣ် ပဘၣ်ဟးဆှဲးအီၤလီၤအိၣ်လၢပဘၣ်မၤပှဲၤက့ၤ ပသူၣ်က့သးပှၢ်တၢ်မံမီၢ်ပဘၣ်မၤပှဲၤအီၤ. အန့ၣ်မးဒီးပက လဲၤတုၤလၢပတၢ်ပညိၣ်ပတၢ်ကွၢ်စိ မ့ၢ်နမ့ၢ်က့ၤကွၢ်လၢတၢ်အိၣ်သးခဲအံၤအဆၢကတီၢ် အပူၤကွံာ်ဒ်ပစံးတ့ၢ်အသိး သုးက့လွံၢ်အတၢ်ဖံးတၢ်မၤ အဘူးကတၢၢ်သုးက့လွံၢ်တဘ့ၣ်အတၢ်ဟူးတၢ်ဂဲၤဒီး ထံဖိကီၢ်ဖိအိၣ်မူဝဲဖးနးလၢအကဆံးကဆူန့ၣ် အန့ၣ်ကိးလီၤသးလၢပဒိၣ်ဂီၢ်တဖုဂီၢ် ကိးလီၤသးလၢ အကမၤတၢ်လၢကလုာ်ဂီၢ်လီၤ. ဘၣ်ဆၣ်နာ်က့ဒီး တၢ်လၢနကဘၣ်မၤအီၤတခါန့ၣ် နထံဖိကီၢ်ဖိတူၢ်လိာ်အီၤမ့ၢ်တသ့ဘၣ်န့ၣ် နကမ့ၢ်စ့ၢ်ကီးပှၤတဂၤလၢမၤတၢ်လၢအကလုာ်ဂီၢ်ဧါ, ဒီးလၢထံကီၢ်ကလဲၤထီၣ်လဲၤထီအဂီၢ်ဧါ, တၢ်လၢထံကီၢ်လဲၤထီၣ်လဲၤထီအဂီၢ် နပှၤကလုာ်ကဘၣ်ထံၣ်ဃုာ်ဒီးနၤ, အဃိသတးန့ၣ်ဒီး ပကဘၣ်ဆိကမိၣ်ကိးဂၤဒဲး မုၢ်မဆါတနံၤ ဆၢကတီၢ်ဘၣ်ဝဲပှၤကတၢၢ်လၢပကညီဖိကဘၣ်ဃူလိာ်ဖိးလိာ်က့ၤသးလံ. အဆၢကတီၢ်တအိၣ်လၢၤဘၣ် ကွၢ်ထံက့ၤ ပှၤဂၤမ့ၢ်တဲမ့ၢ်အဘၣ် ဝဲၤတဲဂၤအဘၣ် မ့ၢ်ဘၣ်ကျါဒီး မ့ၢ်အလီၢ်မ့ၢ်အိၣ်လၢပဘၣ်ဃူဒီး ပဘၣ်ဃူလိာ်သး အလီၢ်မ့ၢ်အိၣ်လၢပဘၣ်ဆီၣ်လိာ်သး ပဘၣ်ဆီၣ်လိာ်သး ပမ့ၢ်မၤလီၤပှီၢ်တလိာ် ပဒဲဒုးတဲဒီးနာ်ကလိာ်သး မ့ၢ်တမုာ်ဘၣ်ဒီး တမ့ၢ်တၢ်လၢပပှၤကလုာ်ကလဲၤထီၣ်လဲၤထီအဂီၢ်ဘၣ်. လၢခံကတၢၢ်တခါ တံသုးက့ယဲၢ်အဲၣ်ဒိးတဲခဲအံၤ ဒ်ယတဲမ့ၢ်က ယကွၢ်တၢ်အိၣ်သးတဆီဘၣ်တဆီ ပသ့ၣ်နီၣ်တက့ၢ် ပတၢ်စံၣ်စိၤတဲစိၤ ပှိၢ်ပှီၤလ့အဂံၢ် ပကဘၣ်သ့ၣ်နီၣ်က့ၤ သုးဘိၣ်မူအတၢ်စံၣ်တၢ်တိၤ ဒီးပကဘၣ်သ့ၣ်နီၣ်က့ၤ ပသးပှၢ်အထါစံးပာ် ဒီးပဘၣ်ကွၢ်က့ၤအီၤ ဒ်ပတဲမ့ၢ်ကန့ၣ် ပဘၣ်ကွၢ်က့ၤအီၤတဆီဘၣ်တဆီ ဒီးတကတီၢ်ဃီ ထံဖိကီၢ်ဖိခဲအံၤန့ၣ် ယအဲၣ်ဒိးတဲသု ထံဖိကီၢ်ဖိမ့ၢ်ဂ့ၤ သုးမုၢ်သံၣ်ဘိမ့ၢ်ဂ့ၤ တၢ်လၢထံကီၢ်တဘ့ၣ်လၢအဆၢထၢၣ်လၢ တၢ်တီတၢ်လိၤကျဲန့ၣ် အပာ်လုၢ်ပာ်ပှ့ၤထံဖိကီၢ်ဖိ, ထံဖိကီၢ်ဖိန့ၣ် ဂဲၤဆၢထၢၣ်ထီဒါတၢ်မ့ၢ်အိၣ်အဂၤ 30 သၢအဖီခိၣ်န့ၣ် ခိၣ်နၢ်တဂၤထံဖိကီၢ်ဖိမ့ၢ်တပာ်လုၢ်ပာ်ပှ့ၤ ပှၤဂဲၤဆၢထၢၣ်အီၤ မ့ၢ်အိၣ်တုၤလၢ 30 သၢ 40 န့ၣ် ခိၣ်နၢ်လၢအဆၢထၢၣ်လၢအလီၢ်ဘၣ် ဆၢထၢၣ်လၢအတၢ်မ့ၢ်တၢ်တီကျဲကွၢ်က့ၤတဘျီဃီ အီၤ ထံဖိကီၢ်ဖိတဲဒၣ်ဝဲဘၣ် ခိၣ်နၢ်အံၤအကမၣ်ဘၣ်န့ၣ်ဒီး ခိၣ်နၢ်လၢအဆၢထၢၣ်တၢ်လၢတၢ်မ့ၢ်တၢ်တီကျဲန့ၣ် ကနာ်က့ၤထံဖိကီၢ်ဖိတၢ်ကိးလီၤလူၤဃုက့ၤဒီး မၤဘၣ်က့ၤတၢ်တဘျီဃီလီၤ. အဃိသတး ပဝဲထံဖိကီၢ်ဖိနာ်က့ခဲန့ၣ် ပကဘၣ်ဃူ, ပတဘၣ်ပျံၤလၢၤတၢ်ဒ်သိးလၢညါဘၣ်. ပမ့ၢ်ပျံၤလၢပခိၣ်ပနၢ် ပမ့ၢ်ပျံၤလၢပသုးမုၢ်သံၣ်ဘိ ပဂဲၤဒီးမ့ၢ်တဘူၣ်ဘၣ်န့ၣ် တမ့ၢ်လၢပလီၢ်ကီထံကီၢ်ဘၣ်. ပတလီၢ်ကီပတၢ်ခွဲးတၢ်ယာ်ဒၣ်ဝဲဘၣ်. ပမ့ၢ်ကီလီၢ်ကီတၢ်ခွဲးတၢ်ယာ်န့ၣ် ပဝဲထံဖိကီၢ်ဖိနာ်က့ကဘၣ်ဃူ, ပခိၣ်နၢ်မ့ၢ်တဂ့ၤဘၣ် ပဘၣ်ဂဲၤဆၢထၢၣ်အီၤ ပျီပျီရှဲရှဲဒူဒူ, သုသံလၢတၢ်တီတၢ်လိၤန့ၣ်ဂ့ၤန့ၢ်ဒံး, သုသံလၢသုအီၣ်ဟုၣ်အီၣ်ဘျၣ်အီၤဒံး. အဃိသတးန့ၣ်ဒီး ပမ့ၢ်တဲခဲအံၤန့ၣ် ထံဖိကီၢ်ဖိနာ်က့န့ၣ် တဲဒၣ်လၢခိၣ်နၢ်တဂ့ၤဘၣ်န့ၣ် တဲလီၤလၢသုသုဒၢဒၢလၢ တၢၣ်ပူၤမီပူၤလၢ ဆၢကတၢၢ်ယၢ်ကတၢၢ်န့ၣ် တၢ်လဲၤထီၣ်လဲၤထီအဝဲန့ၣ်ဘၣ်. တၢ်ဆၢကတီၢ်ခဲအံၤ သုမ့ၢ်လီၢ်ကီထံလီၢ်ကီကီၢ်န့ၣ် တၢ်တဘၣ်န့ၣ် ဂဲၤဆၢထၢၣ်အီၤမ့ၢ်ဃူထံဖိကီၢ်ဖိ, ဒီးသုးမုၢ်သံၣ်ဘိနာ်က့န့ၣ် တၢ်မ့ၢ်တဘၣ်န့ၣ် ခိၣ်နၢ်တဂၤမ့ၢ်တဘၣ်န့ၣ် ဂဲၤဆၢထၢၣ်မ့ၢ်ဃူ သုမ့ၢ်တဲလၢသုလီၢ်ကီတၢ်ခွဲးတၢ်ယာ် သုလီၢ်ကီထံကီၢ် သုမ့ၢ်မၤလီၤပိာ်တလိာ်ပဒဲဒုး တၢ်တဘၣ်သုတဲခူသူၣ်လၢတၢၣ်ပူၤမီပူၤလၢဆၢကတၢၢ်ယၢ်လၢ်ယၢ်တဲလၢ်န့ၣ် သုတဲလၢသုလီၢ်ကီထံလီၢ်ကီကီၢ်န့ၣ် မ့ၢ်ဒၣ်သုတဲကလီကလီတၢ်လီၤ. ဒီးမ့ၢ်ဒၣ်လၢ သုတလီၢ်ကီထံလီၢ်ကီကီၢ် သုလီၢ်ကီထံလီၢ်ကီကီၢ်လၢထးခိၣ်ဒီး သုကတဲကဘျံးကဘျၣ်ဒၣ်တၢ်လီၤ. သုမ့ၢ်လီၢ်ကီထံလီၢ်ကီကီၢ် လီၢ်ကီတၢ်ခွဲးတၢ်ယာ်နီၢ်ကီၢ်န့ၣ် သုကဲထံဖိကီၢ်ဖိန့ၣ် သုမ့ၢ်တၢ်ရ့ဒိၣ်လၢထံဂၤကီၢ်ဂီၤလီၤ. ဒီးသုမ့ၢ်ဖီၣ်တၢ်စုကဝဲၤန့ၣ် သုတၢ်ရ့ဒိၣ်လၢသုပှၤကလုာ်အဂီၢ်လီၤ. အဃိသတး တၢ်မ့ၢ်တၢ်တီန့ၣ် ကဘၣ်လီၣ်ဖျါက့ၤတၢ်မ့ၢ်တၢ်တီလီၤ. တဘၣ်ပျံၤလၢၤတၢ်တဂ့ၤ အဆၢကတီၢ်ဘၣ်လံ. ပဝဲလၢပထီၣ်တဲလၢ social media တဘျီခီန့ၣ် ပှၤ comment ပှၤလၢကျဲအဘိဘိ ဆိၣ်ပှၤထွံပှၤတီတရီတပါပှၤလၢအကလုာ်ကလုာ်လီၤ. ပတခဲဘၣ်. တၢ်တီတၢ်လိၤ ပလီၢ်ကီပထံပကီၢ် ပလီၢ်ကီပတၢ်ခွဲးတၢ်ယာ် ပလီၢ်ကီပကလုာ် ပလီၢ်ကီပခိၣ်ပနၢ် ပလီၢ်ကီပသုးမုၢ်သံၣ်ဘိ ပတလီၢ်ကီလၢပပှၤကလုာ်သုးမုၢ်သံၣ်ဘိသံလၢတၢ်ကလီလီ ပခိၣ်ပနၢ်သံလၢတၢ်ကလီလီ ပထံဖိကီၢ်ဖိသံတၢ်ကလီလီဘၣ်. အရ့ဒိၣ်လၢပပှၤတကလုာ်အတၢ်ဂဲၤလိာ်ဝဲန့ၣ် မ့ၢ်လီၢ်ကီနီၢ်ကီၢ်တၢ်အကံၢ်အစီ လီၢ်ကီတၢ်မ့ၢ်တၢ်တီ အဃိသတးန့ၣ်ဒီး ဝဲန့ၣ်ပဂဲၤဆၢထၢၣ်ခဲန့ၣ် ပတမ့ၢ်လၢပတဲလၢပခိၣ်ပနၢ်တဂ့ၤ ပထံဖိကီၢ်ဖိတဂ့ၤမ့ၢ်ဘၣ်. ဆၢကတီၢ်ဘၣ်လံ ပကဃူလၢဆၢကတီၢ်ဖဲလဲၣ် ပကဃူထးခိၣ်လီၤ. ဒီးတၢ်တဘၣ်န့ၣ် ပကဘၣ်တဲလီၤဆၢကတၢၢ်လၢ်ယၤကတၢၢ်လၢ် ဒီးတၢၣ်ပူၤမီပူၤလီၤ. ပမ့ၢ်မၤလီၤကန့ၣ်န့ၣ် ပတဲလၢပလီၢ်ကီန့ၣ် အဘျုးတထီၣ်တၢ်နီတမံၤဘၣ်. အဆၢကတီၢ်ဘၣ်လံ ဆၢထၢၣ်ဃူဃူ ဒူဒူ ပျီပျီရှဲရှဲ မ့ၢ်သူဒီးသူအလီၤတံၢ် မ့ၢ်ဝါဒီးဝါလီၤတံၢ် သူသူတသူသူဝါဝါတဝါဝါန့ၣ် ပဖးသုလုၢ်သုပှ့ၤတဘၣ်ဘၣ်. ဆၢထၢၣ်ပျီပျီ အဃိသတးန့ၣ်ဒီး တၢ်လၢဟးကတီၢ်နီၣ်ရံၣ်ဝဲန့ၣ် တံသုးက့ယဲၢ်အဲၣ်ဒိးဟ့ၣ်ဒီးတၢ်ထံၣ် တၢ်ဆိကမိၣ်တၢ်ပာ်ဖျါမ့ၢ်ဝဲအံၤလီၤ. မ့ၢ်ကြၢးဟံးန့ၢ်ဒီးဟံးန့ၢ် မ့ၢ်ကြၢးတဲာ်ကွံာ်ဒီးတဲာ်ကွံာ် ယတဂၤန့ၣ် တမ့ၢ်တၢ်လၢတၢ်ပှဲၤဘၣ်. ယမ့ၢ်သ့ထဲလဲၣ်ဘၣ်ထဲလဲၣ်န့ၣ် ယကမၤန့ၢ်ထံမၤန့ၢ်ကီၢ် ယကပၢထံပၢကီၢ်န့ၣ် တမ့ၢ်တၢ်ညီဘၣ်. ပှၤအါဂၤ စုဖိအါခီ ကလုာ်အါဖျၢၣ် အါခီထွဲ စုအါခီမၤ မ့ၢ်ထးခိၣ်အါဆူအတၢ်ဟ့ၣ်ကူၣ် စုအါခီမၤ အန့ၣ်မးဒီးကဟဲထီၣ်တၢ်မၤလီၤ. ဒီးတၢ်ခဲလၢာ်ခဲဆ့န့ၣ် လိၣ်ဒီးလၢတၢ်ဃူတၢ်ဖိး တၢ်ပူၤတၢ်ပှီၢ်ကအိၣ်ဖဲတၢ်ဃူတၢ်ဖိးအပူၤလီၤ. အဃိသတးန့ၣ် ပမ့ၢ်ဘူၣ်န့ၣ် ပကဘၣ်ဘူၣ်လၢတၢ်မ့ၢ်တၢ်တီအကျဲ, ပမ့ၢ်သုးန့ၣ် ပဘၣ်သုးလၢတၢ်တမ့ၢ်တတီအကျဲ. အဃိန့ၣ်ဒီး တံသုးက့ယဲၢ်ဟ့ၣ်ဒီးတၢ်ထံၣ် ဆိကမိၣ်သကိး ပမ့ၢ်ကမျၢၢ်နာ်က့ ပရ့ဒိၣ်လၢကလုာ်အဂီၢ်, လၢပပှၤကလုာ်အဂီၢ် ပသုးမုၢ်သံၣ်ဘိအဂီၢ်, သုးမုၢ်သံၣ်ဘိတၢ်ရ့ဒိၣ်လၢထံကီၢ်အဂီၢ်, ပဝဲန့ၣ်ပရ့ဒိၣ်ကိးဂၤဒဲး, တၢ်တဘၣ်န့ၣ် တဘၣ်ပျံၤလၢတၢ်ဒ်သိးလၢညါတဂ့ၤ, ဆၢထၢၣ်ဃူဃူထံဖိကီၢ်ဖိနာ်က့ တဘၣ်အိၣ်လၢ တဲတနီၤဒုၣ်လီၤတနီၤ တဲတနီၤ ကနၣ်တနီၤတကနၣ်ကနီၤန့ၣ် အန့ၣ် ပမ့ၢ်တဲနာ်က့ ပတဲပလီၢ်ကီထံလီၢ်ကီကီၢ်န့ၣ် အဘျုးတထီၣ်ဘၣ်. အဝဲန့ၣ်ဒီး ပကြၢးပာ်သူၣ်ပာ်သးတကိးဂ့ၤနီၤ. တံသုးက့ယဲၢ်တဲထဲလီၤ, မ်ယွၤဆိၣ်ဂ့ၤဘၣ်ပှၤဒိကနၣ်တၢ်ဖိ, ဒီး စုဖိလၢဟ့ၣ်ထီၣ် comment, စုဖိလၢ subscribe ယ YouTube သ့ၣ်တဖၣ်ခဲလၢာ်, ကဘၣ်ဆိၣ်ဂ့ၤလၢထူလၢယွၤ ဃုာ်ဒီးဟံၣ်ဖိဃီဖိဒူၣ်ဖိထၢဖိဘၣ်ဃးဘၣ်ထွဲခဲလၢာ် တုၤလၢတၢ်လၢတၢ်ပှဲၤတစုန့ၣ်တက့ၢ်. တၢ်ဘျုး.